န့ၣ်လီၤဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်တနံၤညါအံၤ ဒ်န့ၣ်တၢ်ကစီၣ်လၢ Transborder News အတၢ်ကစီၣ်တခါ ကွဲးလီၤဝဲအခိၣ်တီတဲဝဲ กองทัพพม่าส่งทหาร 500 เคลียร์พื้นที่ให้รัสเซียเดินหน้าโครงการเขตเศรษฐกิจพิเศษทวาย ชาวบ้านเจ็ดหมู่บ้านถูกบังคับให้ย้าย အဝဲန့ၣ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤသုးအဂၤ 500 နုာ်လီၤမၤပျီကွံာ်ဝဲဒၣ်တၢ်လီၢ်ဖဲတဝဲ ဒ်သိးဒီး အဝဲကပျဲလီၤဝဲဒၣ် Russia ကနုာ်လီၤမၤဝဲဒၣ်မုၢ်ကျိၤဝဲၤကွာ်ဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲသဝီဖိ နွံသဝီ ဘၣ်တၢ်မၢဆူၣ်အသုဝဲသ့ၣ်တဖၣ်လၢကဘၣ်သုးလီၢ်သုးကျဲန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 15 နွံ 2026 ဖဲအပူၤကွံာ်တယံာ်ဒံးဘၣ်အံၤန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲ Transborder News န့ၣ် လဲၤဟံးန့ၢ်ကဒီးဝဲဒၣ်လၢ Irrawaddy အတၢ်ကစီၣ်တဘျီကဒီး, တၢ်ဂ့ၢ်တခါအံၤန့ၣ် Irrawaddy ကွဲးဖျါထီၣ်ဝဲဒၣ်ဖဲမဟါတနံၤ လါထီၣ် 14 သီ အဝဲတဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်ဒီး ဟူးဂဲၤဝဲဒၣ်ဖဲဒဝဲၢ်တၢ်လီၢ် လၢကီၢ်ပယီၤန့ၣ် ဒုးမ့ၢ်ဝဲဒၣ်လၢအဆၢလးကတၢၢ် ကိးဝဲဒၣ်လၢဖးတၢ် မုၢ်နုာ်မုၢ်ထီၣ် ကလံၤထံး ကလံၤကၠီၤ ကလံၤထံး အခီၣ်ထံး အဝဲဒၣ်ဆှၢဃီၤဝဲအပှၤသုးဖိခဲလၢာ်န့ၣ် အဂၤ 500 ဝံၤဘျီန့ၣ်ဒီး လဲၤနုာ်လီၤဟူးဂဲၤအိးထီၣ်ဝဲဒၣ်ကျဲ ဖဲန့ၣ်န့ၣ် ဒ်သိးဒီး Russia ကနုာ်လီၤမၤဝဲဒၣ်မုၢ်ကျိၤဝဲၤကွာ် ဖဲဒဝဲၢ် တၢ်လီၢ်လၢအသုဝဲသ့ၣ်တဖၣ် လၢညါ အဝဲအ project အိၣ်ဖးယံာ်လံ. ဘၣ်ဆၣ်နာ်က့ဒီးအတၢ်န့ၣ်ဒီး project ဒီးကီၣ်ကးဝဲဒၣ်ဒီးပှၤလဲၤဘျၢလီၤကျိၣ်ဘျၢလီၤစ့တအိၣ်ဘၣ်. အဃိန့ၣ်ဒီးဘၣ်ပံးဃာ်ဝဲ တဝီညါအံၤဒီး Russia မၤဝဲဒၣ်အဃိန့ၣ် အဝဲဘၣ်လဲၤရှဲဝဲဒၣ်တၢ်လီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် လီၢ်ကဝီၤဂံၢ်ထံးတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် စးထီၣ်ဟူးဂဲၤဝဲဒၣ် တၢ်လီၢ်န့ၣ် ကိးဝဲဒၣ်လၢဝ့ၢ်ယဲဘံၣ်လၢတနီသရံၣ် အသုဝဲဟူးဂဲၤလၢမဟါတနွံလံ တဲဝဲဒၣ် ဝံၤဘျီန့ၣ်ဒီး လဲၤဝဲဒၣ်ဆူ ဒဝဲၢ် မုၢ်ကျိၤဝဲၤကွာ်အလီၢ်အံၤန့ၣ်လီၤ. ဖဲန့ၣ်န့ၣ်ဒီး ပယီၤန့ၣ်သူဝဲဒၣ် အပှၤသုးဖိတစှၤန့ၢ်အဂၤ 500 ဘၣ် လၢအအိၣ်ဝဲဒၣ်လၢဝ့ၢ်ကလ့အီၤ ဝံၤဘျီန့ၣ်ဒီးဝ့ၢ် တယ့ၣ်ဆီၣ်အဝ့ၢ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး နီၤဖးလီၤဝဲဒၣ်အသးခံဖု လဲၤနုာ်လီၤဝဲဒၣ်လၢသဝီသ့ၣ်တဖၣ်န့ၣ် အပူၤသဝီတဘျုးဖျၢၣ် လၢဝ့ၢ်ယဲဘံၣ်ဒီးလၢဝ့ၢ် ကၣ်ပီၣ်န့ၣ်လီၤ. ကွဲးလီၤဝဲဒၣ်ကန့ၣ် ယကိးမ့ၢ်တပ့ၤဘၣ်ဒီးဝံသးစူၤ ဝံၤဘျီန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ကဲထီၣ်ဝဲဒၣ်အသးဖဲ ပယီၤသုးခိၣ်အဝဲဒၣ်ခံဂၤတဂၤ အမံၤလၢကၠီစွါလ့ ဖဲအဝဲလဲၤ ဟးအိၣ်သကိးဝဲဒၣ်ပှၤသုးဖိ လၢဝ့ၢ်ဘျံး လၢဝ့ၢ်ကၠူစူ ဖဲလါကၠူ 22 သီဖဲအပူၤကွံာ်န့ၣ် ဖဲအတၢ်လဲၤတဘျီန့ၣ်ဒီး လဲၤကရၢကရိထီၣ်ဝဲဒၣ်ပှၤသုးဖိသ့ၣ်တဖၣ်န့ၣ် ယဆိကမိၣ်သးကလဲၤနဲၣ်န့ၢ်ဝဲဒၣ်ကျဲလီၤ လၢကဘၣ်လဲၤ အိးထီၣ်ကျဲ ဖဲဒဝဲၢ်မုၢ်ကျိၤဝဲၤကွာ်အလီၢ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢပကဘၣ်လဲၤမၤပျီကွံာ် PDF လၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ် ဒီး လၢအအိၣ်ဝဲဒၣ်လၢကျဲမုၢ်ဖးဒိၣ်နီၣ်ဂံၢ် 8 သ့ၣ်တဖၣ် ကျဲဝဲန့ၣ်ဒီး လဲၤဝဲဒၣ်လၢဝ့ၢ်ကိးဝဲယ့ၤ လဲၤဝဲဒၣ်လၢကီၢ်တၢ် ကီၢ်သီ အဝ့ၢ် ဝံၤဘျီန့ၣ်ဒီး ဒ်သိးဒီး ကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢဒီး Russia ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်ကလဲၤ ဘျၢလီၤအမုၢ်ကျိၤဝဲၤကွာ်ဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ แหล่งข่าวกล่าวว่ากลุ่มต่อต้านกำลังหลีกทางให้กับทหารพม่า เนื่องจากมีการเสริมกำลังทหารเข้ามาเป็นจำนวนมาก တဲဝဲဒၣ်ပှၤလၢအထီဒါပယီၤသုးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပှၤကနၣ်ဝဲအတၢ်မၤမ့ၢ်တြီဒုတြီတန့ၢ်ဘၣ် တဲဝဲဒၣ်ပယီၤသုးဟဲအါမး အဃိန့ၣ်ဒီး အသုဝဲသ့ၣ်တဖၣ်န့ၣ် ဘၣ်ပျဲန့ၢ်ဝဲဒၣ်ပယီၤသုးအကျဲ ဝံၤဘျီန့ၣ်ဒီးတခါဒီးက့ၤ တဲဝဲဒၣ် လၢပှၤပျဲပယီၤသုးအကျဲန့ၣ် နပှၤသ့ၣ်တဖၣ်န့ၣ် တၢ်ဟဲကွဲးလၢပှၤသဝီဖိဒီး တဲဝဲ ဟးဖီၣ်န့ၢ်ဝဲဒၣ်ပှၤသဝီဖိလၢကျဲဖိကျဲဆၣ်ကျဲဘၢၣ်ကျဲတီၤ မၢဝဲဒၣ်တၢ်ကဲထီၣ်န့ၢ်အီၤတၢ်ဒီသဒၢဒီး ဒ်သိးဒီး မ့ၢ်တိလိာ်သးဒီးပှၤလၢအထီဒါအီၤသ့ၣ်တဖၣ်န့ၣ်ဒီး တၢ်ကခးသံဘၣ်ဒီးပှၤသဝီဖိန့ၣ် အဃိသတးဒီးန့ၣ်ဒီး တၢ်ကိးသူၣ်ကိးသးလၢပှၤလၢဟူးဂဲၤဖဲန့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဘၣ်တဘၣ်လၢၤဘၣ်, တၢ်လၢပယီၤန့ၣ် တၢ်အတကဲးပဝးကန့ၣ်လီၤ. ဝံၤဘျီန့ၣ်ဒီး အဝဲ Dawei Watch ဟီၣ်ကဝီၤဖဲန့ၣ်အတၢ်ကစီၣ်န့ၣ်ဒီး အဝဲပာ်ဖျါဝဲဒၣ်လၢတဲဝဲဒၣ် ประชาชนถูกบังคับให้ย้ายออกจากหมู่บ้านเจ็ดแห่งในเมืองเยผิว တဲဝဲဒၣ်ပှၤသဝီဖိလၢအအိၣ်လၢဝ့ၢ်ယ့ဖံး နွံသဝီ, ပယီၤသုး မၢဆူၣ်အသုးဝဲသ့ၣ်တဖၣ်လၢကဘၣ်ဟးထီၣ်ကွံာ်လၢသဝီပူၤ เนื่องจากทหารพม่าที่ประจำอยู่ในหมู่บ้านเหล่านั้น ได้ปล้นทรัพย์สิน เผาบ้านเรือน และจับกุมชาวบ้านเพื่อเป็นโล่มนุษย์ တခါဒံးက့ၤတဲဝဲဒၣ် အဝဲပယီၤသုးသ့ၣ်တဖၣ်န့ၣ်ဒီး လဲၤဝဲနုာ်လၢပှၤသဝီပူၤ ဟးတမျးတၢ်အံၤတဲဝဲ ဟးတမျးတၢ်ဝံၤဘျီန့ၣ်ဒီး ဒုးဝဲၢ်ဂ့ၤပှၤဒီး ပှၤလီတၢ်န့ၣ်တၢ်ကဲဝဲတၢ် နီၢ်ဟးဆူၣ်ပှၤသဝီဖိကျဲတဘိက့ၤလီၤ. လဲၤတမျးတၢ်လၢပှၤဒီးပှၤလီပှၤဟံၣ်ပှၤဃီ ပှၤဟံၣ်ကစၢ်အိၣ်တဘူၣ်လၢၤဘၣ်, ဒုးဝဲၢ်ဂ့ၤပှၤဒီးပှၤလီဖှီၣ်ပှၤသဝီဖိမၢဝဲဒၣ်တၢ်ကဲထီၣ်တၢ်ဒီသဒၢလၢအဂီၢ်, အဃိန့ၣ်ဒီးသဝီဖိအိၣ်တသ့လၢၤဘၣ် ဘၣ်စံၣ်လီၤ. ဝံၤဘျီန့ၣ် အဝဲဒၣ် พวกเขาจับกุมชาวบ้านที่เป็นผู้ชาย และบังคับให้ชาวบ้านขนส่งพวกเขาด้วยรถยนต์ และให้ใช้พวกเขาเป็นโล่มนุษย์ ชาวบ้านจึงไม่กล้ากลับบ้าน တဲဝဲဒၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး အဝဲ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဖီၣ်ဝဲပှၤပိာ်ခွါသ့ၣ်တဖၣ် မၢဆူၣ်ဝဲဒၣ်ပှၤသဝီဖိသ့ၣ်တဖၣ် လဲၤဆှၢအီၤဒီးအနီၢ်ကစၢ်ကါ ဝံၤဘျီန့ၣ်ဒီး သူဝဲဒၣ်ပှၤသဝီဖိ လၢကကဲထီၣ်ဝဲဒၣ်တၢ်ဒီသဒၢလၢအဂီၢ်, အဃိန့ၣ်ဒီး ပှၤသဝီဖိလၢအစံၣ်ဖျိးသ့ၣ်တဖၣ်န့ၣ် က့ၤတဘူၣ်ဘၣ် တဲဝဲဒၣ်. အဝဲန့ၣ်ဒီး ပှၤလၢအဟူးဂဲၤ လၢတၢ်လီၢ်ဖဲန့ၣ်တဂၤ အဝဲပာ်ဖျါထီၣ်ဝဲဒၣ် တၢ်အိၣ်သးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တဲဝဲ ဒဝဲၢ်အမုၢ်ကျိၤဝဲၤကွာ်လၢအအိၣ်ဝဲဒၣ်လၢ အဒမၣ်အပီၣ်လဲၣ်နံၤန့ၣ် အနီၢ်ကီၢ်န့ၣ် တဲဝဲဒၣ်လၢ ဘၣ်တၢ်ဒုးအိၣ်ထီၣ်ဝဲဒၣ်လၢယိၤနံၣ် 2551 လၢအပူၤကွံာ် 15 နံၣ်လံ. ဖဲန့ၣ်န့ၣ်ဒီး project တခါအံၤ ပှၤလၢ စးထီၣ်ကရၢကရိထီၣ်ဝဲဒၣ်န့ၣ် မ့ၢ်ဝဲဒၣ်ယိၤဒီးပယီၤလီၤ. ဖဲန့ၣ်အခါန့ၣ် တဲဝဲဒၣ်လၢ တၢ်လီၢ်န့ၣ်အိၣ်ဝဲဒၣ် အ area န့ၣ် 196 ယိၤကိးဝဲ ตารางกิโลเมตร 196 ကံလိ area သ့ အိၣ်ဝဲဒၣ်လၢဝ့ၢ်ယဲၢ်ဖၠူၣ် ဒီးအဝဲဒၣ် တဲဝဲဒၣ်တၢ်လီၢ်တတီၤန့ၣ် မ့ၢ်ကဲထီၣ်န့ၣ်ဒုး လၢယိၤဒီးပယီၤတဲလိာ်သးညါန့ၣ်မး မ့ၢ်ကဲထီၣ်ဘၣ်ဖုးန့ၣ်ဒီး တဲဝဲဒၣ်ကမ့ၢ်ဝဲဒၣ် မုၢ်ကျိၤဝဲၤကွာ်ဖးဒိၣ်တခါ လၢအဝဲဒၣ် Southeast Asia အတၢ်လီၢ်အံၤန့ၣ်လီၤ. အတိခိၣ်န့ၣ် တဲဝဲဒၣ်လၢတီၤပာ်လၢကတ့ထီၣ်ဝဲဒၣ်ကဘီသန့ထံယီၤ ကတ့ထီၣ်ဝဲဒၣ် တၢ် โรงงานเหล็ก ထး တၢ်ဖီထးအလီၢ် ကတ့ထီၣ်စ့ၢ်ကီးဝဲဒၣ်တၢ်ဖီသိအလီၢ် ဒီးကတ့ထီၣ်စ့ၢ်ကီးဝဲဒၣ် သိ petrochemical โรงงาน အလီၢ် ဝံၤဘျီန့ၣ်ဒီး ကတ့ထီၣ်ဝဲကျဲဖးဒိၣ်လၢက join ဝဲဒၣ်ဒဝဲၢ် ဒီးကၣ်ကၠ့နဘူရံ တဲဝဲဒၣ် တမံၤဂ့ၤတလၢ်ဂ့ၤဒီး တဲဝဲဒၣ်အ project တခါအံၤန့ၣ် အတၢ် ပကတဲဒ်လဲၣ် အကဲထီၣ်သးတသ့ဘၣ်မး တဘျီဝံၤတဘျီ တဘျီဝံၤတဘျီ ယိၤတဲဝဲဒၣ်လၢ ล้มเหลวซ้ำแล้วซ้ำเล่า တခါဒံးက့ၤ တဲဝဲဒၣ်လၢကျိၣ်စ့လၢပှၤကလဲၤနုာ်လီၤဘျၢလီၤကျိၣ်စ့ လီၤတံၢ်လီၤဆဲးန့ၣ် တအိၣ်ဘၣ်. ဖဲန့ၣ်အခါန့ၣ်ဒီး တဲဝဲဒၣ်လၢယိၤန့ၣ်ဒုး မ့ၢ်ဘျၢလီၤကျိၣ်စ့ဒုးအိၣ်မး တၢ်မ့ၢ်တၢ်ဃီန့ၣ်ဒီး ခီဖျိလၢ အဝဲဒၣ်ပှၤလီၢ်ကဝီၤဖိဖဲန့ၣ်ထီဒါဝဲဒၣ်အဃိန့ၣ်ဒီး ယိၤန့ၣ် ကနၣ်ဝဲတၢ်မိၣ်တလိၤဘၣ်. မ့ၢ်မၤဒုးကထီဒါပှၤခွဲးယာ်ဂ့ၢ်ဝီ ကဘၣ်ဒိဘၣ်ထံးသဝီဖိ အဃိန့ၣ် ယိၤန့ၣ်ထုးကွံာ်အစုဖဲန့ၣ်န့ၣ်လီၤ. ဘၣ်ဆၣ်နာ်က့ဒီး ဖဲန့ၣ်ဝံၤအလီၢ်ခံန့ၣ်ဒီး မ့ၢ်အီၤလဲၤဟံးဆူၣ်ကဒီးတၢ်စိတၢ်ကမီၤကဒီး အဃိဒၣ်န့ၣ်ဒီး အ project တခါန့ၣ်ဒီး ဘၣ်တၢ်ကးပံးကွံာ်ဝဲဒၣ်. ဘၣ်ဆၣ်နာ်က့ဒီး ဖဲမဟိတနံၣ်န့ၣ် ပယီၤသုးန့ၣ်ဒီး ဘၣ်တၢ်ပာ်အိၣ်တယုၢ်အီၤလၢ ASEAN အဃိန့ၣ်ဒီး ပယီၤသုးဖဲမဟိတနံၣ် 2025 န့ၣ် အဝဲဃုထီၣ်အကျဲဒီး မၤမူထီၣ်ဂဲၤထီၣ်က့ၤဝဲဒၣ် အ project တခါအံၤန့ၣ် လဲၤအိၣ်သကိးလၢ Russia နဟၢ လဲၤအိၣ်သကိးဝဲဒၣ်ဝံၤဘျီန့ၣ်ဒီး လၢခံဘျီန့ၣ် ကီၢ်ခံဘ့ၣ်န့ၣ် အတၢ်ရ့လိာ်မုာ်လိာ်ဂ့ၤထီၣ် ဂ့ၤထီၣ်ဝံၤဘျီန့ၣ်ဒီး ပယီၤသုးသနာ်က့ တဲဝဲဒၣ် ဘၣ်ဆၢသၢအီၣ် Russia လၢသုးလၢသံၣ် လၢတၢ်စုကဝဲၤ ဒီးသုးအတၢ်သ့တၢ်ဘၣ် စ့ၢ်ကီး Russia န့ၣ် ဟ့ၣ်ခီဟ့ၣ်နီၤလီၤဝဲဒၣ် ပယီၤသုးကိးမံၤကိးက့ ဒီးလၢခံဘျီန့ၣ်ဒီး ပယီၤန့ၣ် လဲၤစံယိဝဲဒၣ် Russia ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်ဘျီန့ၣ်ဒီး အဝဲဟဲက့ၤမၤမူထီၣ်က့ၤဝဲဒၣ် project တခါအံၤန့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲးတဲဝဲဒၣ် ဖဲမဟိတနံၣ် 68 ဖဲမဟိတနံၣ်လါ February န့ၣ်ဒီး အဝဲဒၣ် ပယီၤ ဒီး Russia န့ၣ်ဒီး လဲၤ sign ထိလီၤဆိပာ်စၢၤဝဲဒၣ် MOU မၤသကိးဝဲဒၣ်တၢ်အၢၣ်လီၤ လၢကမၤမူထီၣ်ဝဲဒၣ်ဒဝဲၢ် အမုၢ်ကျိၤဝဲၤကွာ်အလီၢ်တတီၤအံၤ တဘျီ ဝံၤဘျီန့ၣ်ဒီး ဖဲတၢ်တနံၣ်ညါအံၤ ဖဲ အပူၤကွံာ်န့ၣ်ဒီး ပယီၤ ကီၢ်ခိၣ်ခံ ကိးဝဲဒၣ်မ့ၢ်လၢ နိုင်စော အဝဲဒၣ် လဲၤအိၣ်သကိးဝဲဒၣ် Russia ဝံၤဘျီန့ၣ်ဒီး လဲၤမၤဝဲဒၣ် တၢ်အၢၣ်လီၤ ပယီၤအ company န့ၣ် ကိးဝဲဒၣ် Long Long Economic Development အဝဲန့ၣ်ပယီၤအတၢ် လဲၤမၤဝဲဒၣ်တၢ်အၢၣ်လီၤဒီး Russia အ company လၢကဟဲသူၣ်ထီၣ်ဝဲဒၣ် လီမ့ၣ်အဂံၢ်အဘါ ဖဲဒဝဲၢ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သးတဝီညါန့ၣ်ဒုး အတၢ်န့ၣ်ကလဲၤတရံးအသးလီၤ. အနီၢ်ကီၢ်န့ၣ် တိခိၣ်န့ၣ် အ project အိၣ်လၢကတ့ထီၣ် nuclear အလီမ့ၣ်လီၤက့ၤ. ဘၣ်ဆၣ်နာ်က့လၢခံန့ၣ်ဒီး ဘၣ်တၢ်တြီအီၤဒိၣ်ဒိၣ်မုၢ်မုၢ် အဃိသတးဒီးန့ၣ်ဒီး လၢခံဘျီန့ၣ် ခါခါအံၤဘျီန့ၣ် တနၢ်ဟူ အဝဲကီၣ်ကး ကမၤက့ၤဝဲဒၣ်လီမ့ၣ်ဂံၢ်ဘါလၢ nuclear လၢၤဘၣ်, မ့ၢ်ကမၤက့ၤဝဲဒၣ်ပိၢ်စၢ်ကလဲာ်ဒုးတဲတဘၣ်ဘၣ်. နတဲတသ့ဘၣ် တၢ်လၢ Russia န့ၣ် ဒၣ်ပှၤ တယူၤဖံးဘါတလီၤဆီဒီး ပယီၤတလီၤဆီဒီး အဝဲတရူးဘၣ်. အဃိသတးဒီးန့ၣ် တုၤမ့ၢ်လၢဟဲဆီလီၤဝဲဒၣ်ဘျီန့ၣ် အမၤက့ၤမတၤဒ်လဲၣ် မတၤဒ်လဲၣ် မတၤကသ့ၣ်ညါလဲၣ်, မ့ၢ်ယၤလၢတၢ်ကိးပနလဲၤနုာ်လီၤတန့ၢ်လၢၤဘၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါ လၢ Irrawaddy ဝံၤဘျီန့ၣ်ဒီး Transborder News ဟံးန့ၢ်ဒီး ဟဲက့ၤပာ်ဖျါဝဲဒၣ်လၢယိၤကျိာ်တဘျီကဒီးန့ၣ်လီၤ. တမံၤဂ့ၤတလါဂ့ၤ ယဆိကမိၣ်သးပှၤလၢအိၣ်လၢလီၢ်ကဝီၤဖဲန့ၣ်ဒီး ကသ့ၣ်ညါတၢ်အိၣ်သးဂ့ၤကတၢၢ်လီၤ. မ့ၢ်တၢ်ကမၤသးကကလဲၣ် ဝဲဒၣ်ပအိၣ်လၢကၠီၤကၠိကအံၤဒီး တၢ်ကစီၣ်ကွဲးဝဲကအံၤဒီး ပတဲဂုာ်သုကအံၤလီၤ. အဃိသတးဒီးပှၤလၢအိၣ်လၢလီၢ်ကဝီၤဖဲန့ၣ် ကသ့ၣ်ညါတၢ်ဂ့ၤန့ၢ်ဒံးပဝဲဒၣ်သ့ၣ်တဖၣ်န့ၣ်လီၤ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.